ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တဟါညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုန့ၣ်နီၤ, ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ကအိၣ်ဝဲဒၣ်ခဲလၢာ်ခဲဆ့န့ၣ် ခံပတီၢ်. တၢ်ကစီၣ်တၢတပတီၢ်န့ၣ် ကမ့ၢ်ဝဲဒၣ်လၢတၢ်ကဲထီၣ်သးလၢအဝဲဒၣ်သုးက့တၢတပၤ သုးမီၤစိရိၤတၢ်ခးကျိဘၣ်ဒိအဃိ ဘၣ်ဒိဝဲဒၣ် အဝဲကၠိဖိတဂၤ ဒီးကမျၢၢ်တဂၤမ့ၢ်ဝံၤန့ၣ် ပကပိာ်ထွဲထီၣ်ကဒီးဝဲတၢ်ကစီၣ်ခံပတီၢ်တပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ စးထီၣ်ဝဲလၢ 2023 လါ January နီၤ တုၤဝဲဒၣ်လၢလါ December တနံၣ်အတီၢ်ပူၤ လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU တၢ်ပၢဟီၣ်ကဝီၤကီၢ်ရ့ၣ်နွံဘ့ၣ်အပူၤ လၢသုးက့နွံဘ့ၣ်အပူၤ တၢ်ဒုးခဲလၢာ်ခဲဆ့မ့ၢ်နီၤ, တၢ်ဒုးလၢတနံၣ်အတီၢ်ပူၤ တၢ်ပာ်ဖှိၣ်ဒီးကမျၢၢ်တၢ်ဘၣ်ဒိဘၣ်ထံး ကမျၢၢ်တၢ်ဟးဂူာ်ဟးဂီၤသ့ၣ်တဖၣ်ခဲလၢာ်ခဲဆ့ တၢ်ပာ်ဖှိၣ်စ့ၢ်ကီးလၢကတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီပုၢ်ဒီဝဲၢ်သ့ၣ်တဖၣ်လၢအဝဲမ့ၢ် ပတဲလၢ တၢ်စၢၢ်စၢၤဝဲဒၣ်မ့ၢ်နီၤ, တၢ်မ့ၢ်စၢၤသုကနၣ်သကိးသ့နီၤ, လၢတနံၣ်အတီၢ်ပူၤ လၢပကညီဟီၣ်ကဝီၤပူၤနီၤ, အဝဲအံၤမ့ၢ်ဝဲဒၣ်တၢ်ကွဲးလၢတၢ်မၤနီၣ်မၤဃါဝဲလၢအဝဲဒၣ် KNU KNLA မၤနီၣ်မၤဃါဝဲဒၣ်လၢကီၢ်ရ့ၣ်တဘ့ၣ်ဒီးတဘ့ၣ်, ဒီးသုးက့တဘ့ၣ်ဒီးတဘ့ၣ် တၢ်အိၣ်သးတၢ်ပာ်ဖှိၣ်ခဲလၢာ်လၢကမျၢၢ်တၢ်အိၣ်သးလၢကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ်လီၤ. အဝဲဒၣ်ပကလဲၤကၠိဝဲဒၣ်တၢ်ကစီၣ်တၢတပတီၢ်လၢဘၣ်ထွဲဘၣ်ဃးဝဲလၢသုးက့တၢတကပၤတၢ်ဂ့ၢ်တၢ်ကျိၤမ့ၢ်နီၤ. သုးက့တၢတၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲတနံၤညါအံၤဒ်မ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ်ကၠဲၣ်ထိၣ်ကီၢ်ဆၣ်မ့ၢ်နီၤ, KNLA သုးက့နီၣ်ဂံၢ်တၢန့ၣ် တဲဝဲဒၣ် သုးမီၤစိရိၤ သုးတၢ်အကျိဖးဒိၣ်ပှဲၤကျိၤလၢမ့ၢ်ဝဲဒၣ် 310 အသုးရ့ၣ် တၢ်ခးလီၤကျိဖးဒိၣ်အဃိ အဝဲဒၣ်တၢ်ခးလီၤကျိဖးဒိၣ်အဃိနီၤ ဖဲကၠဲၣ်ထိၣ်ကီၢ်ဆၣ်အပူၤလၢအမ့ၢ်ဝဲဒၣ်နီၤ ကိးဒၣ်လၢ ခယွဲၣ်သဝီကရူၢ် လၢအမ့ၢ်ဝဲဒၣ်နီၤ အဝဲသိခွသဝီန့ၣ် ကၠိဖိ လၢအမၤလိတၢ်အတီၤ 10 တဂၤဒီးကမျၢၢ်တဂၤ ဘၣ်ဒိဝဲဒီးသုးမီၤစိရိၤကျိဖးဒိၣ်အက့န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကွဲးလီၤတၢ်ပာ်ဖျါထီၣ်ဝဲဒၣ်မ့ၢ်ဝဲဒၣ်လါ January 17 သီမဟါကမ့ၢ်နီၤ 2024 တၢ်ကဲထီၣ်သးဖဲန့ၣ် သုးမီၤစိရိၤလၢအအိၣ်ဝဲဒၣ်လၢ သ့စယၣ်အဝ့ၢ်မ့ၢ်နီၤ, အိၣ်ဝဲဒၣ်လၢသ့စယၣ်အဝ့ၢ် လၢအမ့ၢ်ဝဲဒၣ် အကျိဖးဒိၣ် အမၠီၣ်တၢ်မ့ၢ်နီၤ အမတ 310 အသုးရ့ၣ် 310 အကျိဖး ပှၤသ့ၣ်တဖၣ်အံၤန့ၣ် ခးလီၤဝဲကျိဖးဒိၣ်လၢသိခွသဝီပူၤအဃိ သဝီဖိလၢအမၤလိဝဲဒၣ်တီၤ 10 တဂၤ အမံၤလၢ စီၤစီၤအီၤ သးနံၣ်အိၣ် 17 နံၣ် လၢ ပၢ်န့ၣ် အပၢ်န့ၣ် မံၤဝဲဒၣ်လၢ အူ online မ့ၢ်နီၤ, အူ online ခီပညီန့ၣ် ပှၤအပၢ်မံၤတကဲလီၤ မ့ၢ် online အူ online လီၤ. အပၢ်န့ၣ်မံၤလၢ အူ online အဖိခွါန့ၣ်မံၤလၢ စီၤစီၤအီၤ သးနံၣ်အိၣ် 17 နံၣ် မၤလိတၢ်တီၤ 10 ဘၣ်ဒိဝဲဒၣ် အခီၣ်က့ၣ်ဒုၣ်လၢအစ့ၣ်တပၤဒီးကျိဖးဒိၣ်အက့န့ၣ်လီၤ. ဒီးလၢအဝဲတဂၤဟီဒုန့ၣ် မ့ၢ်ဝဲဒၣ်သဝီဖိတဂၤလၢအမၤတၢ်မၤလၢ rubber ကျိာ်ပူၤမ့ၢ်နီၤ, ပှၤသးစၢ်စ့ၢ်ကီးလီၤ. အဝဲန့ၣ် သးနံၣ်အိၣ်ဝဲ 19 နံၣ် အမံၤမ့ၢ်ဝဲဒၣ် လၢမ့ထိ sorry လၢမျိုးထွန်း အမံၤလၢ လၢမျိုးထွန်း အမံၤဝဲဒၣ်လၢ လၢမျိုးထွန်း လၢမျိုးထွန်း သးနံၣ်အိၣ် 19 နံၣ် ဒီးအဝဲန့ၣ်အပၢ်မံၤလၢ အူငဲၣ်မ့ၢ်နီၤ, အဝဲန့ၣ်အီၤဒုလဲၤမၤလၢ rubber ကျိာ်ပူၤ အချၢဃံန့ၣ် ဘၣ်ဝဲဒၣ်ဒီးကျိဖးဒိၣ်အက့န့ၣ်လီၤ. လၢအပူၤကွံာ် ဖဲသိခွသဝီပူၤအံၤန့ၣ် သုးမီၤစိရိၤသ့ၣ်တဖၣ် လၢအဝဲမ့ၢ်ဝဲဒၣ်သုးမီၤစိရိၤသုးရ့ၣ် ခမရ 207 အသုးရ့ၣ်အပှၤသ့ၣ်တဖၣ်စ့ၢ်ကီးတၢ်ခးလီၤကျိဖးဒိၣ်အဃိ ကမျၢၢ်ဘၣ်ဒိတ့ၢ်ဝဲဒၣ်အဂၤ 10 ဒီးအကျါန့ၣ်သံတ့ၢ်ဝဲတဂၤစ့ၢ်ကီး ဒီးမ့ၢ်ပာ်ဖှိၣ်ဃုာ်ဒီးခဲအံၤန့ၣ် ခံဂၤန့ၣ်ခဲလၢာ်ခဲဆ့န့ၣ် ကဲထီၣ်သး ကမျၢၢ်ဘၣ်ဒိဝဲဒၣ် 12 ဂၤပှဲၤထီၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢ 2024 လါ sorry 2024 လါ အဝဲ January အတီၢ်ပူၤလီၤမ့ၢ်နီၤ. အဃိန့ၣ် ပကလဲၤကဒီးဝဲဒၣ်တၢ်ကစီၣ်လၢအဝဲ ဘၣ်ဃးဝဲဒၣ်လၢတနံၣ်အတီၢ်ပူၤ တၢ်အိၣ်သးဒီးတၢ်ဒုးကဲထီၣ်ဝဲဒၣ်ပှဲၤဘျီဝဲၤဘျီ ဒ်သိး အဝဲ ဒီပုၢ်ဒီဝဲၢ်လၢအကနၣ်တၢ်ကစီၣ်တဖၣ်ကသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤတၢ်ပာ်ဖျါစရီဒုန့ၣ် သုနုာ်လီၤကွၢ်စ့ၢ်ကီးလၢ KNU page သ့ၣ်ဂီၤသ့ ဘၣ်တၢ်ရၤလီၤကွဲးလီၤဖဲန့ၣ် လၢကညီကျိာ်ပယီၤကျိာ်အိၣ်ဝဲဒၣ်စ့ၢ်ကီးလၢကလၤဝါကျိာ်အိၣ်မ့ၢ်နီၤ. တၢ်ကဲထီၣ်သးန့ၣ် ကွဲးလီၤဝဲဒ်အံၤမ့ၢ်နီၤ. တၢ်ကွဲးလီၤဝဲဒၣ်ဖဲလါ January 18 သီ 2024 အနံၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU KNLA KNDO တီခိၣ်ရိၣ်မဲဝဲဒၣ်အစုဒုၣ်စုတီၤအဖီလာ် ဒီးသိၣ်မှံၤသုးပာ်ဖှိၣ်တဖၣ်မ့ၢ်နီၤ ဒီးဝၤတၢ်ပၢၢ်ဆၢသုးပာ်ဖှိၣ်တဖၣ်နီၤ ဖဲ 2023 အနံၣ်အတီၢ်ပူၤန့ၣ် သုးမီၤစိရိၤ လၢအဟဲနုာ်လီၤ ဟူးဂဲၤဒိၣ်စိဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤတဖၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး အဝဲ ကညီတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်အဘၢၣ်စၢၤဖဲန့ၣ်န့ၣ် ဒ်အမ့ၢ်တၢ်ဒုးဖးဒိၣ်န့ၣ် တၢ်ဒုးဖးဒိၣ် တၢ်ဒုးစဲးပြဲး တၢ်ဒုးဖးဒိၣ် တၢ်ဒုးစဲးပြဲး တၢ်ထီၣ်ခးဝဲသုးမီၤစိရိၤစခါ တၢ်အိၣ်ခိးခးလီၤမီၤစိရိၤသုးတၢ်ဟဲထီၣ် တၢ်ဘၣ်သဂၢၢ်တၢ်ဒုးတၢ်ကဲထီၣ် ဒီး drone တၢ်ဒုးသ့ၣ်တဖၣ်န့ၣ် ခဲလၢာ်ခဲဆ့ကဲထီၣ်ဝဲဒၣ်လၢ 2023 တနံၣ်အတီၢ်ပူၤန့ၣ် 4623 ဘျီန့ၣ်လီၤ. လၢတၢ်ဒုးကဲထီၣ်ဝဲဒၣ် 4623 ဘျီတီၢ်ပူၤန့ၣ် သုးမီၤစိရိၤတကပၤ သုးမီၤစိရိၤတကပၤ အစုဒုၣ်စုတီၤဖီလာ်အသုးပာ်ဖှိၣ်သ့ၣ်တဖၣ် ဒီးအသုးခိၣ်သုးဖိခဲလၢာ် 5005 ဂၤသံဝဲဒၣ်ဒီး သုးမီၤစိရိၤအပှၤသ့ၣ်တဖၣ်ခဲလၢာ် 3345 ဂၤဘၣ်ဒိဝဲဒၣ်န့ၣ်လီၤ. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA KNDO ဒီးသုးမုၢ်သုးပာ်ဖှိၣ်တဖၣ် လၢထံကီၢ်ဒီးပှၤကလုာ်အဂီၢ်န့ၣ် ဟ့ၣ်လီၤက့ၤအသးသမူ 154 ဂၤ, လၢထံကီၢ်ဒီးပှၤကလုာ်အဂီၢ် ဘၣ်ဟ့ၣ်လီၤက့ၤနီၢ်ခိက့ၢ်ဂီၤတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 597 ဂၤန့ၣ်လီၤ. ဖးအါဖိညါက့မ့ၢ်နီၤ 597 ဂၤန့ၣ်လီၤ. လၢတၢ်န့ၣ်အမဲာ်ညါတၢ်ဒုးကတီၢ်မ့ၢ်နီၤ သုးမီၤစိရိၤတဖၣ်အတၢ်မၤထီဒါထံဖိကီၢ်ဖိကမျၢၢ် သုတၢ်စုဆူၣ်ခီၣ်တကးလၢထံဖိကီၢ်ဖိကမျၢၢ်အဖီခိၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ် စးထီၣ်ဝဲဒၣ်လၢ 2021 တုၤဃီၤဝဲဆူ 2023 ကမျၢၢ်လၢအဘၣ်ဃ့ၢ်ဒီးသုးလီၢ်သုးကျဲထီၣ်ဘးဝဲဒၣ် 715,669 ဂၤန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ဒူသထူၣ်ကီၢ်ရ့ၣ်သုးက့နီၣ်ဂံၢ် 1 န့ၣ် ကမျၢၢ် 143,529 ဂၤန့ၣ် ကဲထီၣ်ပှၤဃ့ၢ်မှံဟးဖျိးသုးလီၢ်သုးကျဲ ဒီးခံဂၤတခါန့ၣ်မ့ၢ်ဝဲဒၣ် တီအူကီၢ်ရ့ၣ်သုးက့ 2 ကမျၢၢ် 2,151 ဂၤ ကဲထီၣ်ပှၤသုးလီၢ်သုးကျဲဃ့ၢ်မှံဟးဖျိး, အဝဲ ချၢၣ်လွံၢ်ထူၣ်ကီၢ်ရ့ၣ်သုးက့ 3 လၢအမ့ၢ်ဝဲဒၣ် ကမျၢၢ်ခဲလၢာ်န့ၣ် 248,161 ဂၤ လၢသုးက့ 3 တပၤန့ၣ် ကဲထီၣ်ပှၤဃ့ၢ်မှံဟးဖျိးဘၣ်သုးလီၢ်သုးကျဲ, ဒီးဘျ့းဒဝဲၢ်ကီၢ်ရ့ၣ်သုးက့ 4 အပူၤန့ၣ် ကမျၢၢ် 7,5185 ဂၤ ကဲထီၣ်ပှၤဃ့ၢ်မှံဟးဖျိးသုးလီၢ်သုးကျဲ, ဒီးမုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 အံၤဒ်န့ၣ် အဝဲဒၣ် 21613 ဂၤ ကဲထီၣ်ပှၤဃ့ၢ်မှံဟးဖျိးသုးလီၢ်သုးကျဲ, ဒူပျၢ်ယၤကီၢ်ရ့ၣ်သုးက့ 6 အံၤဒ်န့ၣ် 149,969 ဂၤ, ကမျၢၢ်သ့ၣ်တဖၣ်ကဲထီၣ်ပှၤသုးလီၢ်သုးကျဲ, ဒီးမ့မ့ၢ်လၢအဝဲဒၣ်ဖၣ်ကီၢ်ရ့ၣ်သုးက့ 7 ဟီၣ်ကဝီၤပူၤစ့ၢ်ကီးန့ၣ် 22981 ဂၤ ကမျၢၢ်ဘၣ်သုးလီၢ်သုးကျဲစ့ၢ်ကီးအိၣ်ဝဲဒၣ်န့ၣ်လီၤ. ခီပညီဒ်သိးတၢ်ဒုးလၢကဲထီၣ်ဒ်သိးလၢကီၢ်ကရ့ၣ်တၢ်ပၢဟီၣ်ကဝီၤန့ၣ် တဘူးတယံာ်ဒီးသးတဆီနိခွါမ့ၢ်ဂ့ၤ လၢသုးက့ 1 သုးက့ 5 အဆၢ သုးက့ 1 သုးက့ 7 အဆၢ သုးက့ 5 သုးက့ 7 အဆၢ သုးက့ 1 သုးက့ 7 အဆၢ တၢ်တဖၣ်န့ၣ်စ့ၢ်ကီးန့ၣ် ကမျၢၢ်ဘၣ်သုးလီၢ်သုးလီၤသးအိၣ်စ့ၢ်ကီးမ့ၢ်နီၤ, ဒီးသုးက့ 6 ဒီးသုးက့ 7 ဘၣ်ဆၣ်သ့ၣ်တဖၣ် ကမျၢၢ်ခဲလၢာ် 2 ကလးဘျဲၣ်စ့ၢ်ကီးန့ၣ်လီၤ. အဃိန့ၣ် လၢ 3 နံၣ်တီၢ်ပူၤန့ၣ် ကမျၢၢ်န့ၣ် 715,669 ဂၤ ကဲထီၣ်ပှၤဃ့ၢ်မှံဟးဖျိးဒီး အဝဲဘၣ်သုးလီၢ်သုးကျဲန့ၣ်လီၤ. တကးဒံးဘၣ်မ့ၢ်နီၤ, လၢတၢ်န့ၣ်အမဲာ်ညါန့ၣ် သုးမီၤစိရိၤတကပၤ သုးမီၤစိရိၤတကပၤဖဲ 2023 တနံၣ်အတီၢ်ပူၤန့ၣ် အဝဲဒၣ် ဖဲကီၢ်သူလ့ၤဟီၣ်ကဝီၤပူၤန့ၣ် တၢ်ပတဲဒိတၢ်မၤထီဒါ တၢ်ဟးဒွဲၣ်ကမျၢၢ်ဟံၣ်ဃီသ့ၣ်တဖၣ်မ့ၢ်ဂ့ၤ, ဒီးတၢ်မၤဟးဂီၤကမျၢၢ်တၢ်ဖိတၢ်လံၤသ့ၣ်တဖၣ်အဘျီတဖၣ်တဘျီန့ၣ် နီၣ်ဂံၢ် 1 န့ၣ် ကဘီယူၤဟဲခးလီၤတၢ် ဒီးတၢၢ်လီၤမ့ၣ်ပိၢ်န့ၣ် ခဲလၢာ်ခဲဆ့န့ၣ် 791 ဘျီ ဒီးတၢ်ခးလီၤကျိဖးဒိၣ်အီၤဒ်န့ၣ် ခးလီၤကျိဖးဒိၣ်လဲၤလဲၤန့ၣ် 2751 ဘျီ အချံအဖျၢၣ်ဒ်ဝဲတဒွးဃုာ်လၢၤဘၣ် ဒွးဝဲဒၣ်ထဲအဘျီလီၤ အဘျီပှဲၤမ့ၢ်နီၤ, ဒီးတၢ်ခးကမျၢၢ်ဒီးကျိဖိ ခီပညီခးပျံၤကမျၢၢ်ဒီးကျိဖိလိၤလိၤန့ၣ် လွံၢ်ဘျီ, တၢ်ခးဝဲကမျၢၢ်လိၤလိၤလၢတအိၣ်ဒီးတၢ်ကမၣ်ဘၣ်ခးကမျၢၢ်လိၤလိၤအီၤဒ်န့ၣ် 26 ဘျီ, တၢ်ကဲသးလၢကီၢ်သူလ့ၤဒီတဘ့ၣ်ပူၤလၢတၢ်လီၢ်အတီၤပူၤန့ၣ်မ့ၢ်နီၤ 26 ဘျီတၢ်မၤနီၤ, ဒီးတၢ်ဟးဒိးလီၤမ့ၣ်ပိၢ်လၢကမျၢၢ်တၢ်လ့ၣ်လိၤကျဲဖီခိၣ်န့ၣ် မီၤစိရိၤမၤဝဲဒၣ်အဘျီဒီး 40, ဒီးတၢ်လူၤဖီၣ်အဝဲပီးတၢ်န့ၣ် ခံဘျီ, 2023 တီၢ်ပူၤန့ၣ်, ဒီးတၢ်ဖီၣ်ကမျၢၢ်မၤသံစ့ၢ်ကီးကမျၢၢ်န့ၣ် အိၣ်ဝဲဒၣ် 55 ဘျီ, တၢ်မၤဒၢၣ်မၤနးကမျၢၢ်လိၤလိၤ ယီၢ်တံၢ်မၤဒၢၣ်မၤနးလၢကမျၢၢ်လိၤလိၤန့ၣ် 14 ဘျီ, ဒီးတၢ်ဖီၣ်ကမျၢၢ်လၢတၢ်ဒီသဒၢအဂီၢ် ဒ်သိးလၢ အဝဲတၢ်မၤကၣ်က့ၤတၢ်အခီပညီန့ၣ် အဝဲလူၤသန်းထိစန္ဒမ့ၢ်နီၤ အဝဲလူၤဖီၣ်ဝဲဒၣ်ဒ်န့ၣ်, အဝဲဒ်သိးပှၤမ့ၢ်လဲၤခးဘၣ်သဝီ ပှၤမ့ၢ်ခး ပှၤမ့ၢ်သံအါဒီးအသးတမံဘၣ်, အပှၤမ့ၢ်သံယဲၢ်ဂၤဃုဂၤဒီးက့ၤဖီၣ်ကမျၢၢ် ပိၢ်စၢ်ဒ်န့ၣ်သ့ၣ်တဖၣ်မ့ၢ်နီၤ, ဒီးလၢကမျၢၢ်အဝဲသ့ၣ်ကဟဲထီၣ်တၢ်မဲာ်ညါသူဝဲတၢ်ဒီသဒၢအဂီၢ်န့ၣ် ဖဲန့ၣ် သူဝဲဒၣ်ကျဲဒ်န့ၣ် 56 ဘျီစ့ၢ်ကီး, တၢ်ဟးမၤဟးဂီၤကမျၢၢ်အဟံၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ်လွံၢ်ဘျီ, တၢ်ဟးထီၣ်မှံတၢ်လၢကမျၢၢ်ဟံၣ်ပူၤဒီး ဟံးဃုာ်ဒီးကမျၢၢ်တၢ်ဖိတၢ်လံၤန့ၣ်သၢဘျီ, တၢ်ဟံးန့ၢ်ဆူၣ်ကမျၢၢ်တၢ်ဖိတၢ်လံၤလိၤလိၤ ခဲလၢာ်ခဲဆ့န့ၣ် 27 ဘျီ, တၢ်မၤဆူၣ်ကမျၢၢ်ရၢၢ်ရၢၢ်စၢၢ်စၢၢ် မၤဒၢၣ်မၤနးကမျၢၢ်ရၢၢ်ရၢၢ်စၢၢ်စၢၢ်န့ၣ် ဃိးဘျီ, တၢ်မၤဆူၣ်ကမျၢၢ်လၢအဝဲကဘၣ်သုးလီၢ်သုးကျဲ ဘၣ်ပယီၤမၤသုးလီၢ်သုးကျဲန့ၣ် အိၣ်ဝဲဒၣ်တဘျီ, တၢ်ဟးဃ့ထံဖိကီၢ်ဖိကမျၢၢ်စ့န့ၣ် အိၣ်ဝဲဒၣ်ယဲၢ်ဘျီ, တၢ်ဖီၣ်ကမျၢၢ်ဝံၤ မၢပှၤဟဲရ့ထီၣ်က့ၤလၢစ့န့ၣ် အိၣ်ဝဲဒၣ်ယဲၢ်ဘျီစ့ၢ်ကီး ဒီးတၢ်တဲပျံၤတဲဖုးကမျၢၢ် တၢ်မၤပျံၤမၤဖုးကမျၢၢ်န့ၣ် ခဲလၢာ်ခဲဆ့န့ၣ် မီၤစိရိၤမၤဝဲဒၣ်ဃုဘျီစ့ၢ်ကီးန့ၣ်လီၤ. တၢ်မၤထီဒါပှၤဂုၤပှၤခွဲးယာ်ဒီးကီၢ်သူလ့ၤ အဝဲ ကီၢ်သူလ့ၤ ဟီၣ်ကဝီၤပူၤဒီး သုးမီၤစိရိၤမၤဝဲဒၣ် အဝဲတၢ်မၤထီဒါကမျၢၢ်ခွဲးယာ်ဒီးတၢ်သုးတၢ်စုဆူၣ်ခီၣ်တကးန့ၣ် ခဲလၢာ်ခဲဆ့န့ၣ် 3125 ဘျီလၢ 2023 အတီၢ်ပူၤန့ၣ်လီၤ. ဖဲန့ၣ်မ့ၢ်ယါတကးဒံးဘၣ် ကွဲးကဒီးဝဲဒ်လဲၣ်န့ၣ် အိၣ်ထီၣ်တစဲးဒီပုၢ်ဒီဝဲၢ်မ့ၢ်နီၤ. ဒီးဖဲ 2023 နံၣ်တီၢ်ပူၤန့ၣ် လၢ သုးမီၤစိရိၤတၢ်မၤဟးဂူာ်ဟးဂီၤ ထံဖိကီၢ်ဖိအတၢ်ဖံးအီၣ်မၤအီၣ်လီၢ်ဒီးတၢ်မၤသံမၤဝီကမျၢၢ်သ့ၣ်တဖၣ်မ့ၢ်နီၤ ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် မ့ၢ်ဒၣ်ဒ်အံၤနီၤ. တၢ်မၤဟးဂီၤဟံၣ်ဃီန့ၣ် ခဲလၢာ်ခဲဆ့န့ၣ် လၢ 2023 တီၢ်ပူၤန့ၣ် 1869 ဖျၢၣ်ကမျၢၢ်ဟံၣ်န့ၣ် တၢ်မၤဟးဂီၤကမျၢၢ်တၢ်သူၣ်ထီၣ် အဝဲ ခီပညီန့ၣ် တၢ်သူၣ်ထီၣ်အဝဲအတၢ် လီၢ်သ့ၣ်တဖၣ်မ့ၢ်နီၤ အဝဲကမျၢၢ်အတၢ်မၤဟးဂီၤတၢ်သူၣ်ထီၣ်အလီၢ်အကျဲသ့ၣ်တဖၣ်န့ၣ် ခီပညီဒ်သိးလၢတၢ်သူၣ်ထီၣ်ဝဲဒၣ် ဘျီၣ်ဒိၣ်ဧါ မ့တမ့ၢ်ဘၣ်န့ၣ် တၢ်လီၢ်တခါခါလၢတၢ်ပာ်ပနီၣ်ဒ်သိးကမျၢၢ်အသူၣ်ထီၣ်ဝဲဒၣ်မ့ၢ်နီၤ အဆောက်အဦး ပယီၤတဲဝဲဒၣ်မ့ၢ်နီၤ ဒ်သိးပတဲဒိကမျၢၢ်မ့ၢ်မ့ၢ်အ hotel တၢ်တမံၤမံၤဒ်န့ၣ်မ့ၢ်နီၤ ခဲလၢာ်ခဲဆ့န့ၣ် မၤဟးဂီၤဝဲဒၣ် 11 ခါစ့ၢ်ကီး သုးမီၤစိရိၤမ့ၢ်နီၤ ဒီး sorry အဝဲန့ၣ် မၤဟးဂီၤဝဲဒၣ် အဝဲကမျၢၢ်တၢ်သူၣ်ထီၣ် 91 ခါမ့ၢ်နီၤ 91 ဖျၢၣ်ဒ်သိးပတဲဒိကျးသ့ၣ်မတၤသ့ၣ်တဖၣ်န့ၣ်မ့ၢ်နီၤ ဒီးမ့မ့ၢ်တၢ်မၤဟးဂီၤဝဲဒၣ်ကမျၢၢ်တၢ်သူၣ်အီၣ်တၢ်ဖံးအီၣ်မၤအီၣ်အလီၢ်အကျဲ ဒ်သိးလၢတၢ်ဖံးအီၣ်မၤအီၣ်ကရၢၢ်သ့ၣ်တဖၣ်န့ၣ် မၤဟးဂီၤဝဲဒၣ် 11 ခါ န့ၣ်လီၤ. ဒီးမၤဟးဂီၤဝဲဒၣ်တၢ်ဆါဟံၣ်န့ၣ် ယဲၢ်ဖျၢၣ်, တၢ်ဟ့ၣ်ကသံၣ်ဒၢး clinic ပတီၢ်မ့ၢ်နီၤ, မ့မ့ၢ်လၢတၢ်ဆါဟံၣ် hospital ပတီၢ်န့ၣ် မၤဟးဂီၤဝဲဒၣ်ယဲၢ်ဖျၢၣ်, မ့မ့ၢ်လၢ clinic ပတီၢ်န့ၣ် တၢ်ဟ့ၣ်ကသံၣ်ဒၢးန့ၣ် ယဲၢ်ဖျၢၣ်, တၢ်ဟ့ၣ်ကသံၣ်ဒၢးန့ၣ် ခံဖျၢၣ်စ့ၢ်ကီးန့ၣ်လီၤ. ဒီးသုးမီၤစိရိၤသ့ၣ်တဖၣ်မၤဟးဂီၤဝဲဒၣ်ကၠိနီၤ, ကၠိန့ၣ် 16 ဖျၢၣ်, ဒီးမၤဟးဂီၤဝဲဒၣ်ဒီးတၢ်ဘူၣ်တၢ်ဘါလၢဘၣ်ဃးဝဲ မူးစလ့ၣ်ကီၤလၤပလံၤန့ၣ်တဖျၢၣ်, ဒီးမ့မ့ၢ်လၢသီခါဖၠၣ်ဘူၣ်ဒၣ် တၢ်ဘူၣ်တၢ်ဘါတပၤဒ်န့ၣ် မၤဟးဂီၤဝဲဖၠၣ်န့ၣ် 25 ဖျၢၣ်, ဒီးမၤဟးဂီၤဝဲတၢ်ဘါယွၤသရိာ်ဒ်န့ၣ် ခဲလၢာ်ခဲဆ့ 18 ဖျၢၣ်, ဒီးပသ့ၣ်ညါစ့ၢ်ကီးလၢ က့ၤဖီၣ်ကမျၢၢ် ဒီးအဝဲသ့ၣ်က့ၤဖီၣ်ကမျၢၢ်ဟးဖီၣ်ဝဲလၢကျဲဒ်သိးဆီလီၤဂ့ၤသ့ၣ်တဖၣ်ဒ်န့ၣ်အီၤဒ်န့ၣ် အိၣ်ဝဲဒၣ်ကမျၢၢ်ထီၣ်ဘးဝဲဒၣ် 197 ဂၤန့ၣ်လီၤ. ဒီးတၢ်မၤဘၣ်ဒိကမျၢၢ်, မၤဘၣ်ဒိကမျၢၢ်ဒီးကျိဖးဒိၣ်လီၤတဲာ်ဘၣ်မ့ၢ်ဂ့ၤ, ဒီးဆီၣ်တံၢ်မၤဒၢၣ်ခးဝဲဒၣ်ယါန့ၣ်အီၤဒ်န့ၣ် ကမျၢၢ်ဘၣ်ဒိဝဲန့ၣ် 661 ဂၤ, မ့မ့ၢ်လၢဘၣ်သံဒီးကျိဖးဒိၣ် ကျိဖးဒိၣ်လီၤတဲာ်သံမ့ၢ်ဂ့ၤ, ဘၣ်ဒီးမ့ၣ်ပိၢ်မ့ၢ်ဂ့ၤ, မီၤစိရိၤခးသံမ့ၢ်ဂ့ၤ, တၢ်ကဲထီၣ်သးလၢအဝဲမီၤစိရိၤတၢ်သူဝဲတၢ်စုဆူၣ်ခီၣ်တကးန့ၣ် ကမျၢၢ် 595 ဂၤသံဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢ 2023 နံၣ်အတီၢ်ပူၤ တၢ်ကဲထီၣ်သးလၢ အဝဲဒၣ် အဝဲ KNU KNLA တၢ်ပၢဟီၣ်ကဝီၤ လၢကီၢ်သူလ့ၤတၢ်ပၢဟီၣ်ကဝီၤလၢကီၢ်ရ့ၣ်နွံဘ့ၣ်အပူၤ တၢ်အိၣ်သးသုးက့နွံဘ့ၣ်အပူၤ ဒီးတၢ်မၤနီၣ်မၤဃါစရီန့ၣ်လီၤ. တၢ်ဒုးသ့ၣ်တဖၣ်တၢ်ပာ်ဖှိၣ်သ့ၣ်တဖၣ် ဒီးမ့မ့ၢ်လၢကမျၢၢ်လၢမုၢ်ကီးတခါန့ၣ် နွံကလီၢ်ဘျဲၣ်ခါန့ၣ် ပှၤပာ်ဖှိၣ်ဃုာ်ဒီး 2021 ဒီးမီၤစိရိၤဟံးထီၣ်တၢ်စိတၢ်ကမီၤဝံၤဒီးတုၤလီၤဃီၤဝဲဆူ 2023 လီၤ. သနာ်က့န့ၣ် ခဲ 2024 ခီလီၤ အဝဲလါ January တလၢာ်ဒံးဘၣ်မးန့ၣ် ကဲထီၣ်သးတဘုတီၤဒံးမ့ၢ်နီၤ အဝဲတၢ်အိၣ်သးတနာ်က့ဒီး လၢတၢ်ကမၤဖှိၣ်မၤရီစရီချိလၢပှၤကိးကွၢ်လၢခါဆူညါကဟဲလီၤတနံၣ်န့ၣ်လီၤ. အဝဲတၢ်ကဲထီၣ်သးလၢပှၤကညီဟီၣ်ကဝီၤပူၤလၢပသ့ၣ်ညါထွဲလၢ သနာ်က့မ့မ့ၢ်တၢ်ကရၢကရိလၢအဂၤဒီး အကမၤနီၣ်မၤဃါဝဲ အတမၤနီၣ်မၤဃါဒီး အဝဲသ့ၣ်ကအိၣ်ဝဲဒၣ်လၢအသ့ၣ်တၢ်ပာ်ဖျါပူၤစ့ၢ်ကီးမ့ၢ်နီၤ. ဆိကမိၣ်မ့ၢ်မၤနီၣ်မၤဃါလၢကိးဖုဒဲးဃၣ်ဃၣ်ဒီး ကအါန့ၢ်အံၤဒံးမ့ၢ်နီၤ ယဆိကမိၣ်န့ၣ် အဝဲ လၢတၢ်မၤနီၣ်န့ၣ် အဝဲထဲဒၣ်လၢကီၢ်သူလ့ၤဟီၣ်ကဝီၤဒံးလီၤ တမ့ၢ်လၢတၢ်လီၢ်လၢအဂၤဒံးဘၣ်န့ၣ်မ့ၢ်နီၤ. အဃိတၢ်န့ၣ် လၢစရီပတီၢ်ဝဲဒၣ်မ့ၢ်ဝဲဒၣ် အဝဲ KNU KNLA တပၤ လၢကီၢ်ရ့ၣ်တဘ့ၣ်ဒီးတဘ့ၣ် ကီၢ်ဆၣ်တဘ့ၣ်တဘ့ၣ် သုးက့ဒီးတဘ့ၣ်တဘ့ၣ် တၢ်မၤနီၣ်တံၢ်ဃာ်ဝဲဒၣ်စရီပတီၢ်သ့ၣ်တဖၣ်လၢ တၢ်ပာ်ဂၢၢ်ပာ်ကျၢၤဝဲဒၣ် 2023 တနံၣ်အတီၢ်ပူၤ တၢ်ပာ်ဖျါထီၣ်မ့ၢ်နီၤ လၢကမျၢၢ်သ့ၣ်တဖၣ်ကသ့ၣ်ညါထွဲဝဲဟီၣ်ကဝီၤသ့ၣ်တဖၣ်န့ၣ်လီၤ. OK ဒ်လဲၣ်ဒ်လဲၣ်အီၤဒီး တၢ်ကစီၣ်တၢ်ဂ့ၢ်တၢ်ကျိၤလၢမ့ၢ်လီၤတိၢ်လီၤဆီလၢအဂုၤအဂၤတမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤ ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုမ့ၢ်ဂ့ၤ ကဖံးကမၤသုမ့ၢ်ဂ့ၤန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုး.